ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ် ခဲလၢာ် အိၣ်လၢမုၢ်နုာ်မုၢ်ထီၣ်ကလံၤထံးကလံၤစိၤ ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒုး အဝဲယဟဲက့ၤဖဲဒီးယအဲၣ်ဒိးတဲဘၣ် အဲၣ်ဒိးဒုးနၢ်ဟူဘၣ်သး တံၤဖိသကိးဖိမိၢ်ပၢ်ခိၣ်နၢ်သရၣ်သမါ တၢ်အိၣ်သးလၢမုၢ်မဆါတနံၤညါအံၤန့ၣ်ဒီး ယက့ၤကွၢ်က့ၤ ပှၤတဖုဒီးတဖု တကရၢဒီးတကရၢ တၢ်အ့ၣ်လိာ်ဆိးက့ ဒီးတၢ်ဘၣ်ဂံၢ်ဂူာ်သ့ၣ်တဖၣ်အံၤန့ၣ်ဒီး ပမၤကတၢၢ်အီၤတသ့ဘၣ် လၢပနီၢ်ကစၢ်ဒၣ်ဝဲ. အဃိန့ၣ်န့ၣ် ကျဲအိၣ်ဒၣ် တဘိလၢဒ်သိးပတဲတ့ၢ်လံ တၢ်ဃူတၢ်ဖိးန့ၣ်မ့ၢ်တၢ်ရ့ဒိၣ်နာ်က့အီၤန့ၣ်ဒီး လၢတၢ်ဃူတၢ်ဖိးတခါပမၤတန့ၢ်ဘၣ်. မ့ၢ်မတၤကဘၣ်ဒုးအိၣ်ဒီးတၢ်ဃူတၢ်ဖိးတဂၤလဲၣ်. နမ့ၢ်လဲၤကးလၢအဝဲတဖုဒီးလိၣ်ဘၣ်တၢ်ဃူတၢ်ဖိး လၢနဖုတၢ်ဃူတၢ်ဖိးလီၤ. မ့မ့ၢ်ဒ်န့ၣ်ကမျၢၢ်ပသ့ၣ်တဖၣ် ပဆိကမိၣ်သး ပမ့ၢ်ပှၤရ့ဒိၣ်ဒီးထီဘိယတဲတ့ၢ်န့ၣ်လီၤ. လၢပခိၣ်နၢ်ကအိၣ်ဃူအိၣ်ဖိး ပဘၣ်ပာ်ဖျါထီၣ်ပတၢ်တီတၢ်တြၢ် ပကဃုထၢခိၣ်နၢ်မတၤလဲၣ် ပကဘၣ်ဖဲလဲၣ် ပကဘၣ်အိၣ်ဂ့ၤတပူၤဃီ တကလုာ်ဃီ မ့တမ့ၢ်ဟီန့ၣ် ပမၤတၢ်အံၤတမ့ၢ်လၢ ပပှၤထံကီၢ်အဂီၢ် မ့ၢ်ဒၣ်ခိၣ်နၢ်တဖုဒီးတဖု ခိၣ်နၢ်တဒူၣ်ဒီးတဒူၣ်အဂီၢ် တၢ်ကရၢကရိအမံၤတခါဒီးတခါအဂီၢ်ဒၣ်ဝဲန့ၣ်လီၤ. အဃိဒီးတနံၤညါအံၤန့ၣ် ယကတဲဘၣ်ဃးဒီးတၢ်အိၣ်သးတကဲး လၢ ပ ထံလီၢ်ကီၢ်ပူၤတကပၤလိၤလိၤ, ဒီးယအဲၣ်ဒိးတကတီၢ်ဃီ ယအဲၣ်ဒိးဒုးနၢ်ဟူစ့ၢ်ကီး တၢ်ကစီၣ်အိၣ်ဝဲဒၣ်တခါခံခါ လၢ ပပှၤကလုာ် ပပှၤကညီ လၢထံလီၢ်ကီၢ်ပူၤသ့ၣ်တဖၣ်. အဃိဒီးတချုးလၢပလဲၤလၢတၢ်တဲသကိးဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်သုကိးနီၢ်ဂၤဒဲးဆူကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. တၢ်ဂ့ၢ်တၢတခါန့ၣ်ဒီး ယအဲၣ်ဒိးတဲဒ်န့ၣ်လီၤ. တံၤဖိသကိးဖိ ခိၣ်နၢ်သရၣ်သမါသ့ၣ်တဖၣ် ဆှၢန့ၢ်ယၤဘၣ်ဃးလၢကီၢ်သူလ့ၤ Army လၢ Google search ပူၤန့ၣ်ဒီး လၢ Wikipedia လၢအဝဲဒၣ်တခါခံခါညါ, နာ်က့ယအဲၣ်ဒိးဒုးသ့ၣ်ညါက့ၤထံဖိကီၢ်ဖိကမျၢၢ်, အဝဲဒၣ်အမ့ၢ်အတီနီၢ်နီၢ်တခါန့ၣ်ဒီး အဝဲ လၢကီၢ်သူလ့ၤပဒိၣ် လၢ ကမၤထီၣ်ဝဲဒၣ် website, အ website လီၤတံၢ်လီၤဆဲး, ဒ်သိးလၢပှၤ ဘၣ်မနုၤ website န့ၣ်အိၣ်ဒီးအဘျၣ်အိၣ်ဒီဒူၣ်, ပှၤ create ဒီးန့ၢ်ဒီဒူၣ်အဃိန့ၣ်ဒီး တနီၤနီၤကွဲးဝဲဒၣ်ပှၤတၢ်ဂ့ၢ်တၢ်ကျိၤ နာ်က့ဒီးပမ့ၢ်ဒုးအိၣ်ထီၣ်ဝဲဒၣ်အကစၢ် အ website တကဲ ပှၤလဲၤနုာ်လီၤမၤနၢ်ကၠိတဲကွဲးနၢ်ကၠိတသ့လၢၤဘၣ်. အဃိန့ၣ်ဒီးအဝဲအံၤ မ့ၢ်တၢ်တခါလၢကီၢ်သူလ့ၤခိၣ်နၢ်ပဒိၣ်ပှၤအၢၣ်လီၤပှၤလၢကမၤဂ့ၤတၢ်ကွံာ်ဝဲ, ဒီးယတဲတ့ၢ်လံ လၢကီၢ်သူလ့ၤအပူၤ ကီၢ်သူလ့ၤ Army ဖဲန့ၣ် ဖဲန့ၣ်ကွဲးလီၤစ့ၢ်ကီးလၢပယီၤကျိာ်, ကီၢ်သူလ့ၤတၢ်မၤဒီး အနီၢ်ကီၢ်ပယီၤကျိာ်လၢန့ၣ်တလိၣ်လၢၤဘၣ်. အဃိဒီးခိၣ်နၢ်သ့ၣ်တဖၣ် တဲဝဲလၢကဖျိးကွံာ်ဝဲဒီးကမၤဘၣ်က့ၤဝဲ, အဃိဒီးပကမၤအီၤ တဆီဘၣ်တဆီ ကယီကယီ ဒီး အဝဲအံၤ ပှၤကွဲးထီၣ်လံာ်ကွဲးထီၣ်လဲၢ်တဘ့ၣ်ဒုးအိၣ်အါမး, ဒီးပှၤဟဲဆှၢန့ၢ်ယၤလံာ်လၢပဖုလုၢ်သီ ပကီၢ်သူလ့ၤကိတိာ်ခိၣ်ကျၢၢ်လၢကွဲး ဖုလုၢ်သီကွဲးဒီးလံာ်ဝဲန့ၣ်န့ၣ် လံာ်အိၣ်တဘ့ၣ် ပှၤဆှၢန့ၢ်ယၤအါမး လံာ်တဘ့ၣ်န့ၣ် ယတတဲအဂ့ၢ်ဒံးဘၣ်, ယၤဒီးဖုလုၢ်သီပတဲလိာ်ပသးဝံၤလံ, လၢပကဟဲက့ၤတဲလီၤတၢ်လၢ social media ပကပာ်ဖျါထီၣ်ပသးဒ်သိးထံဖိကီၢ်ဖိ ထံဖိကီၢ်ဖိသုကမျၢၢ်ဘၣ်သုတကမၣ်, သုတနၢ်ပၢၢ်ကမၣ် သုတထံၣ်ကမၣ်ပှၤတဂ့ၤအဂီၢ်န့ၣ်ဒီး ယဆဲးကျၢဒီးဖုလုၢ်သီ နာ်က့ဒီးဖုလုၢ်သီဒီး မ့ၢ်မ့ၢ်ချုးမးကကီယၤ, အဝဲန့ၣ်ယတဲကျၢၤဘၣ် သုဘၣ်ဃးဒီးလံာ်တဘ့ၣ် ယတအဲၣ်ဒိးတဲတဂၤဘၣ်, အဃိဒီးပအဲၣ်ဒိးတဲခံဂၤလၢာ်တဘျီဃီ ဒ်သိးလၢကနၢ်ပၢၢ်ကရှဲအဂီၢ် ကဲ ဟဲက့ၤကဒါက့ၤလၢသုးက့ယဲၢ်တၢ်အိၣ်သးတကဲး, သုးက့ယဲၢ်ဒီးပှၤမၤဒီးတၢ်အိၣ်သးန့ၣ်ဒီး ယကွၢ်အံၤ ပှၤဆှၢန့ၢ်ယၤထံဖိကီၢ်ဖိဆှၢန့ၢ်ပှၤတၢ်ဂ့ၢ်နးပံာ်ပူၣ်ဒီဒူၣ်, ပကးလၢခိၣ်နၢ်အီၤဒ်တဲဝဲတၢ်ဘၣ်လီၢ်ဘၣ်စးအိၣ်ဒီးတနီၤ, မ့ၢ်ကးလၢခိၣ်နၢ်လၢအဒိၣ်ထီဒီး အဝဲဘၣ်ဂီၢ်ဘၣ်ဒီလီၤမၤဒံး ဖီၣ်တတုၤဖီၣ်တဝါခဲလၢာ်ဘၣ်ဒီး အိၣ်အမုာ်အိၣ်တမုာ်အိၣ်လီၤကန့ၣ် နကနၣ်ဒီးမ့ၢ်လီၤ. မ့ၢ်ကနၣ်ဒီးလၢထံဖိကီၢ်ဖိတနီၤနီၤဟီဒီး ကိးပသူကိးပလီ အဝဲ ပဒိၣ်ပပၢ် ကီၢ်ရ့ၣ်ကီၢ်ဆၣ်ပှၤခိၣ်နၢ်သ့ၣ်တဖၣ်ဒီးမၤတၢ်ဒ်လဲၣ်. တၢ်ကအုကစွါအိၣ်ဒီးအါမံၤအါမျိုးအါကပၤလၢပထံလီၢ်ကီၢ်ပူၤ, အဃိန့ၣ် တဟါညါအံၤဒ်ယကတဲအီၤတၢ်ဂ့ၢ်လၢ ပဒီးပပှၤကညီကလဲၤဆူထံသဘျ့ကီၢ်သဘျ့အဂီၢ်, အဝဲဒၣ် လၢ လဲၤတ့ၢ်လံ, ကီၢ်သူလ့ၤ KTLA လဲၤဂဲၤဆၢထၢၣ်တ့ၢ်လံ, ဒီးပာ်လီၤတ့ၢ်လံထံရူၢ်ကီၢ်သဲးကျိၤကျဲလံ လၢကလဲၤတၢ် ခဲကဲလၢ NUG, NUG ဒုး သးပှံၤဒီး KTLA ဒိၣ်ထီၣ်လံ, ပမ့ၢ်တဲတၢ်ကတိၤလဲၣ် ကမၤ KTLA လၢအပျးလီၤ. ဘၣ်ဆၣ်သနာ်က့န့ၣ်ဒီး တၢ်ကမၤပျးပှၤဝဲလၢပျၢၤလၢကတၢၢ်လံ. နာ်က့ဒီးတဝီညါအံၤမ့ၢ်တၢ်လီၤဘၣ်ယိၣ် ဒိၣ်ထီၣ်တကဲး ဘၣ်မနုၤလဲၣ်ဒီး ပထံဖိကီၢ်ဖိမ့ၢ်တဂဲၤဆၢထၢၣ်ဘၣ်ဒီး ပ KNU ပ KNLA KTLA မ့ၢ်မ့ၢ် KNLA KNDO သ့ၣ်တဖၣ်န့ၣ်ဒီး မ့ၢ်တဟးထီၣ်ဝဲလၢ KNU အဖီလာ်ဘၣ်ဒီး မ့ၢ်ဆီၣ်ထွဲ KNU န့ၣ်န့ၣ် လၢ KTLA လၢအတၢ်ဂဲၤဆၢထၢၣ်ဝဲအံၤဒုး မ့ၢ်တၢ်ကီတၢ်ခဲဖးဒိၣ်လီၤ. ပအဲၣ်ဒိးတဲဒ်န့ၣ် ဒီးပှၤအါဂၤ ယကွၢ်တၢ်ဘၣ်ဂံၢ်ဂူာ်အိၣ်ထီၣ်ဝဲဒၣ်လၢ KTLA အဘၢၣ်စၢၤဒီး KNU အဘၢၣ်စၢၤန့ၣ် အါတက့ၢ်လၢပှၤတဲ KTLA န့ၣ် တဒုးတၢ်ဘၣ်တခါလီၤ. ဒီးမ့ၢ်ဒ်န့ၣ် ပနာ်သပှၢ်ကတၢၢ်လၢ KNLA ဒီး KNDO ဒုးဒုးတၢ်လီၤ. ဘၣ်ဆၣ်ဒီးမၤန့ၢ်ထံမၤန့ၢ်ကီၢ် တပှၢ်ကတၢၢ် နမ့ၢ်ကနၣ်ယတၢ်ကစီၣ်န့ၣ်ဒီး တၢ်ဒုးတၢ်ယၤန့ၣ် ယအါပ့ၤ ဘၣ်ဆၣ်ဒီးတမ့ၢ်တၢ်မျးကယၤပှဲၤပှဲၤလၢပကမၤန့ၢ်ထံမၤန့ၢ်ကီၢ်အဂီၢ်န့ၣ် တမ့ၢ်တၢ်ဒုးတၢ်ယၤဘၣ်. တၢ်ဒုးတၢ်ယၤန့ၣ် မ့ၢ်ဒၣ်တၢ်သံတၢ်ပှၢ်တၢ်အ့ၣ်လိာ်ဆိးက့ ပှၤတသ့ၣ်ညါနၢ်ပၢၢ်တၢ်ပှၤ ခိၣ်နူာ်ခိၣ်ဖးဒိၣ် ပှၤသူၣ်လီသးကွံတၢ် အဝဲန့ၣ် ပှၤမၤလၢတၢ်ဒုးတၢ်ယၤ တၢ်ခး အဃိလၢစုကဝဲၤတၢ်ဒုးတၢ်အ့ၣ်လိာ်ဆိးက့ ဒီးအဝဲန့ၣ်ထံကီၢ်ဟဲကိးဘ့ၣ်ဒဲးန့ၣ်လီၤ. ပှၤသံလၢသွံၣ် ပှၤသံလၢသွံၣ်လၢထံ နာ်က့ဒီးပအဲၣ်ဒိးပစိၤဆၢကတီၢ်ခဲအံၤ ပအိၣ်ဝဲဒၣ်ဒီးတၢ်ဒုးန့ၢ်ထံဒုးန့ၢ်ကီၢ်ကျိၤကျဲဂၤလၢလီၤတံၢ်လီၤဆဲးလၢပပှၤကညီဖိကြၢးမၤဝဲဒၣ်န့ၣ်လီၤ. နာ်က့ဒီးဘၣ်မနုၤလၢပပှၤကညီဖိတမၤဝဲဘၣ်လဲၣ်ခါန့ၣ် မ့ၢ်တၢ်လၢပကြၢးဆိကမိၣ်အီၤ အဃိန့ၣ်န့ၣ် ယအဲၣ်ဒိးတဲဒ်အံၤတစဲးဖိ ပ KTLA မ့ၢ်ဂ့ၤ လၢတၢ်ဒုးတၢ်ယၤတဖၣ်ဒီး ပကသူအီၤဝဲဒၣ် KNDO မ့ၢ် KNLA မ့ၢ်ဒုးလံ မၤလံ ပ KTLA ပကကျဲးစၢးမၤတၢ်က့ၤတၢ်လၢအတအိၣ်သ့ၣ်တဖၣ်လၢကီၢ်သူလ့ၤပူၤ ပမၤတ့ၢ်လံ ထံဖိကီၢ်ဖိခိၣ်ဃီသ့ၣ်တဖၣ်ပဒိလံ ဒီးတၢ်တီၣ်ထီၣ်လံာ်ဆူပဒိၣ်ပပှၢ်လၢထံရူၢ်ကီၢ်ဂၤမဲာ်ညါန့ၣ် မၤလံ လဲၤလံကွဲးလံ အဃိန့ၣ်ဒီး ပမ့ၢ်မၤသကိးတၢ် အလီၢ်တအိၣ်လၢ KTLA တဒုးလီၤစခါနီတဖျၢၣ်ဘၣ်. နနဲနဒုးလီၤစခါခါ နဒုးလၢတၢ်မနုၤအဂီၢ်လီၤ. ပမ့ၢ်တဲဒီးကလဲၤသီၣ်တကျါဒၣ် အဃိန့ၣ်ဒီး ပကတဲတ့ၢ်မးလၢသုဝဲသုဒုးက့ၤလံ သုဒုးတၢ်ဒီး လၢတၢ်မုာ်ဘၣ်သုလၢတၢ်ဒုးတၢ်ယၤန့ၣ် သုမၤဂ့ၤကတၢၢ်လံ ဒီးပကဆၢသၢလိာ်ပသး ဒီးလၢပှၤကနုာ်လီၤဒိအံၤထံဖိကီၢ်ဖိတၢ်ခိၣ်တၢ်ဂီၤဟီန့ၣ်ဒီး သုကဘၣ်ဟ့ၣ်ပှၤတၢ်ခွဲးတၢ်ယာ် လၢပကမၤ ပကမၤ ပကဒိက့ၤ ဒီးတၢ်တီၣ်ထီၣ်လံာ်တီၣ်ထီၣ်လဲၢ်ဆူထံချၢကီၢ်ချၢတၢ်ဘျးစဲလိာ်သးဒီး International United Nations မ့ၢ်ဂ့ၤ အဝဲန့ၣ်အိၣ်ဒီးတၢ်ရဲၣ်တသဲရဲၣ်ကတီၤဘၣ်. အဃိဒီးသုတမ့ၢ်လၢပတဲဆူးတဲဆါလိာ်သးတဂ့ၤ. ပမ့ၢ်ကနၣ်က့ၤလၢတၢ်ဟဲတၢ်အိၣ်ဖှိၣ်မဟါန့ၣ်ဒီး တၢ်ဆၢတဲာ်ဝဲဒၣ်လၢ KTLA န့ၣ်အိၣ်သ့ဖဲန့ၣ်လီၤ, ဖဲန့ၣ်န့ၣ်လဲၤအိၣ်တသ့ဘၣ်, ဖဲန့ၣ်လဲၤတသ့ဘၣ်, က့ၤတသ့ဘၣ်. ဒီးတၢ်သ့ၣ်တဖၣ်န့ၣ်ဒ်မ့ၢ်ဒၣ်ဒုၣ်ဒါတၢ်ဆၢတဲာ်ဒီးတၢ်ဖံးတၢ်မၤလီၤ. အနီၢ်ကီၢ်ကြၢးလၢကယဲၢ်ပှၤကညီသုးန့ၣ် လဲၤသဘျ့က့ၤသဘျ့ပှၤကညီကီၢ်န့ၣ်န့ၣ် တသုမးမ့ၢ်လဲၤသဘျ့က့ၤသဘျ့လၢကမျၢၢ်ဂၤဒီး နဆိကမိၣ်လၢအဂီၢ်တပူၤလၢၤဘၣ် ပအဲၣ်ဒိးတဲန့ၣ် သုလၢနကပာ်လီၤနက့ၤအလီၢ်ဖဲန့ၣ် လဲၤသ့လီၤဖဲန့ၣ်လီၤ, ဖဲန့ၣ်မ့ၢ်လဲၤဒီး ပှၤဒွံးလီၤဒီး သုမးတၢ်မ့ၢ်သုမးလၢအဖီၣ်ကျိမး တၢ်မ့ၢ်မၤဆူၣ်အီၤထဲန့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ် တလိၣ်လၢနတဲအဂ့ၤလၢၤဘၣ်. လီၤပျံၤလီၤဘၣ်ယိၣ်လီၤသးအုးထဲလဲၣ်. အဝဲန့ၣ်ပကတဲအီၤထဲထဲန့ၣ် အဃိန့ၣ်ဒီး ယမိၣ်သးတဲလၢပဝဲ ပပှၤကညီဖိသ့ၣ်တဖၣ် ပအိၣ်လၢထံတဘ့ၣ်ကီၢ်တဘ့ၣ်အပူၤ ဒီးပသးအိၣ်မၤတၢ် ဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်သနာ်က့ဒီးပမၤတသ့ဘၣ်. ပအိၣ်ဒီးထံကီၢ်တၢ်သိၣ်တၢ်သီ, ပအိၣ်ဒီးထံကီၢ်တၢ်ဘျၢ သဲစးတခါတခါလၢပကဘၣ်လူၤထွဲပိာ်ထွဲမၤထွဲအီၤန့ၣ်လီၤ. နာ်က့ဒီးတၢ်အဲၣ်ဒိးတၢ်မၤစၢၤက့ၤပပှၤကလုာ်တမ့ၢ်တၢ်လၢအကမၣ်နီတဘျီဘၣ် ပအဲၣ်ဒိးတဲန့ၣ်. အဃိန့ၣ်ဒီး ပသးအိၣ်တဲလၢပ KTLA သုးမုၢ်သံၣ်ဘိ ထံဖိကီၢ်ဖိကမျၢၢ်လၢကဆီၣ်ထွဲတ့ၢ်လံသ့ၣ်တဖၣ် လၢတၢ်အိၣ်သးကပၤကပၤန့ၣ် သုလီၤဘှံးကအိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး ဒ်သိးယတဲတ့ၢ်လံ သုတဘၣ်ဆိကမိၣ် ထဲပှၤဝဲအံၤ ထဲပှၤဝဲန့ၣ်တဂ့ၤ. ပကဘၣ်သ့ၣ်ညါလၢခဲပမၤတၢ်လၢဂၤနၢၤဂၤနၢၤ လၢညါဒီးပမၤအီၤလၢဖဲန့ၣ်တနၢၤ ခဲလၢန့ၣ်ဒီးပတမၤလၢၤဘၣ်ဒီး ပမၤအံၤလၢတနၢၤ နာ်က့ဒီးတၢ်နၢၤသ့ၣ်တဖၣ်ကကဲဝဲဒၣ် တၢ်တမံၤဃီဃီန့ၣ် အဝဲန့ၣ်အရ့ဒိၣ်ဒိၣ်မးလၢပကဘၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကြၢးဒိၣ်ထီၣ် ပကြၢးမၤအါထီၣ်က့ၤပတၢ်ဘၣ်ထွဲလိာ်သးန့ၣ်လီၤ. အဝဲအံၤပထံၣ်ဘၣ် လၢပသုးက့ယဲၢ်အပူၤ ဒီးမၤတၢ်ဖးပှီၢ်တၢ်ဂ့ၢ်တခါန့ၣ်န့ၣ် ကမျၢၢ်နီၢ်နီၢ်ဒီးအဖိအလံၤဒီးလဲၤဖဲန့ၣ်လီၤဒီးမ့ၢ်တဲက့ၤ ဒီးကွၢ်က့ၤလၢသုးမုၢ်သံၣ်ဘိဒီး နမ့ၢ်တမၤဒီးသုတအိၣ်ဘၣ်. အကွၢ်လၢထံဖိကီၢ်ဖိတနီၤနီၤဒီးဘျဲထီၣ်က့ၤ သုးတနီၤဘျဲထီၣ်က့ၤ တၢ်ဂ့ၢ်ဖဲန့ၣ်န့ၣ် အဃိန့ၣ်ဒီး ပကမၤဒ်လဲၣ်. ထံဖိကီၢ်ဖိလၢအဖိအလံၤတသံတဘၣ်ဒိဘၣ်ထံး အဖိအလံၤတလဲၤဘၣ်ဘၣ်ဒီး ဘၣ်သ့ၣ်ကဆိကမိၣ်ဒီးတမျိုး, ဘၣ်ဆၣ်ဒီးအဖိအလံၤလၢသံတ့ၢ်လံ ဒီးအဖိအလံၤလၢဘၣ်လဲၤဒံးတၢ်ဒံးဘၣ်ဒီး အသ့ၣ်ပာ်ဖျါထီၣ်အတၢ်သူၣ်အုးသးအုးအိၣ်စ့ၢ်ကီး. အဃိန့ၣ်န့ၣ် ပဝဲလၢခိၣ်နၢ်ဒိၣ်ထီသ့ၣ်တဖၣ် ပကဆိကမိၣ်သကိးတၢ်ဒ်လဲၣ်. ပကဟံးန့ၢ်တၢ်ဘံၣ်တၢ်ဘၢလၢဟံၣ်ဖိဃီဖိသ့ၣ်တဖၣ်အဂီၢ်ဒ်လဲၣ်. အဒိဒီးမိၢ်တဂၤ ဖိမ့ၢ်တအိၣ်လၢၤဘၣ်န့ၣ်ဒီး မိၢ်အတၢ်အိၣ်မူလၢကဘၣ် လဲၤခီဖျိတ့ၢ်ဝဲန့ၣ်ဒီး ပကဟံးထီၣ်မူဒါဒ်လဲၣ်. ပဝဲပကိးလီၤသးလၢခိၣ်နၢ်ပဒိၣ်ပပှၢ်သ့ၣ်တဖၣ် အန့ၣ်ပတၢ်လၢယအဲၣ်ဒိးတဲသကိး ဒီးကြၢးဆိကမိၣ်သကိးလၢဟါလီၤကတီၢ်နၣ်ရံၣ်ဝဲန့ၣ်လီၤ. ဒီး တၢ်ဂ့ၢ်အကလုာ်ကလုာ်အကျါန့ၣ် ယအဲၣ်ဒိးတဲဝဲဒၣ်အိၣ်တခါလၢအဘၣ်ဃးဝဲဒၣ်ဒီး KNU လၢအဂဲၤဆၢထၢၣ်တ့ၢ်လံဒီး အဖိအလံၤလီၤမုၢ်လီၤဖးအါမး ဒီးပှၤအါဂၤမၢလၢက့ၤအိၣ်ဖှိၣ်က့ၤတပူၤဃီ, ဒီးဒ်သိးယတဲတ့ၢ်မးလၢတၢ်ကစီၣ်လၢဝဲတဘ့ၣ်န့ၣ်ဒီး ပှၤဟဲတဲယၤဝဲမျိုးမျိုးလီၤ. ယတဲလၢဟဲလီၤတဲာ်လၢတၢ်ပူၤဒ်က့ၤဝဲန့ၣ်လၢတၢ်ပူၤဧါန့ၣ် တမုာ်လၢၤဘၣ်. အဃိန့ၣ်ဒီး ဘၣ်ဒိၣ်ထီၣ်ဘၣ်ဖီထီၣ်ဘၣ်သးထီၣ် ဘၣ်မၤဂ့ၤထီၣ် လၢအကျိၤအကျဲသနၢၣ်ဒၣ်ဝဲလီၤ. KNU တမ့ၢ်တၢ်လၢတၢ်ပှဲၤဘၣ်. KNLA တမ့ၢ်တၢ်လၢ KNDO တမ့ၢ် KTLA တမ့ၢ်တၢ်လၢတၢ်ပှဲၤဘၣ်. နာ်က့ဒီးတဂၤလၢအကျိၤအကျဲတဂၤလၢအသနၢၣ်ဒၣ်ဝဲဒၣ် ပကဃ့ၢ်ဆူပကီၢ်သူလ့ၤ ပအိၣ်ဖျါထီၣ်အဂီၢ် အဲၣ်ဒိးတဲန့ၣ်လီၤ. မ့ၢ်ကဒါက့ၤ နဃ့ၢ်တပူၤဃီန့ၣ်ဒီး မ့ၢ်တၢ်လၢအဂ့ၤန့ၣ်လီၤ. နာ်က့တၢ်လၢအဂ့ၤဃီန့ၣ်ဒီး နကဘၣ်ဒိၣ်ထီၣ်တၢ်လၢအဘၣ်, တၢ်တဘၣ်ဘၣ်န့ၣ်ဒီး နဃ့ၢ်တပူၤဃီနာ်က့ဒီး ဒ်လီၤကတၢၢ်ဒ်နးလီၤ. နဃ့ၢ်တၢ်တဘၣ်န့ၣ်ဒီး မ့ၢ်နးတဂၤဘျီန့ၣ်ဒီး ဝဲဘၣ်နၤဒီဂီၢ်လီၤ. နမ့ၢ်ဃ့ၢ်ဒံးဂၤပူၤဂၤပူၤန့ၣ် မ့ၢ်သံတနီၤမူဒံးတနီၤဒံး, ပအဲၣ်ဒိးတဲန့ၣ် ခဲကဲတၢ်အိၣ်သးန့ၣ်မၤသးဒ်န့ၣ်, ခီဖျိလၢတၢ်ပာ်ဖှိၣ်တံၤဃာ်အီၤန့ၣ် တဘၣ်တဝးဒံးဘၣ်အဃိန့ၣ်ဒီး အဝဲအံၤပအိၣ်လၢတၢ် တဂၤလၢလီၢ်တဂၤလၢကျဲ ပသးဆံးသးဂီၤလီၤတအိၣ်ဘၣ်. ပဝဲကညီဖိသ့ၣ်တဖၣ် အဃိန့ၣ်ဒီး ပသးအိၣ်တဲဒ်သိးလၢ ထံရူၢ်ကီၢ်သဲး တၢ်မၤန့ၢ်ထံမၤန့ၢ်ကီၢ်ကျိၤကျဲနီၢ်နီၢ်ဟီဒ်အိၣ်, ယဆိကမိၣ်သးလၢ ယကထံၣ်လိာ်က့ၤသးဒီးသရၣ် လၢအဝဲယမၤလိန့ၢ်တၢ်လၢအအိၣ်မ့ၢ်ဂ့ၤ, လၢပပှၤသရၣ်လၢပှၤကညီလၢယမၤလိန့ၢ်တၢ်လၢအအိၣ်န့ၣ်အိၣ်စ့ၢ်ကီး. အဃိန့ၣ်ဒီး ပကထံၣ်လိာ်သးဒီး ပကတဲဆိကမိၣ်သး ပဘၣ်တဲအါထီၣ်က့ၤတၢ် လဲၤဆူထံသဘျ့ကီၢ်သဘျ့အါဂီၢ်ဂီၢ် ဒ်သိးပပှၤသးပှၢ်လၢအဲၣ်ဒိးလဲၤထံသဘျ့ကီၢ်သဘျ့သ့ၣ်တဖၣ်စ့ၢ်ကီး ပနၢ်ပၢၢ်ထွဲဝဲန့ၣ်ဒီး ယဆိကမိၣ်သးကြၢးလၢပဘၣ် တၢ်သ့ၣ်ညါနၢ်ပၢၢ် ပကဘၣ် ကဲဝဲသ့ၣ်လၢ ကဘၣ်နၢ်ဟူထွဲစ့ၢ်ကီးဝဲ, မ့တမ့ၢ်ဒ်န့ၣ်ဒီး လီၤဂာ်လၢကကဲထီၣ်တၢ်ကီတၢ်ခဲ မုၢ်လၢ်ထ့ပှၤတပၤဃီလီၤ. ခီဖျိ အဲၣ်ပမုၢ်လၢ်ပှၤဖိသၣ်န့ၣ်လီၤ. အဃိဒီးပှၤဖိသၣ်မၤတၢ်မ့ၢ်တဘၣ်လီၤန့ၣ်ဒီး အဝဲကဲထီၣ်တၢ်ကီတၢ်ခဲလၢအဝဲသ့ၣ်အဂီၢ်ဃးတဘၣ် တဘၣ်. အဃိဒီးတၢ်လၢပမၤကိးမံၤဒဲးန့ၣ်ဒီး ပကနၢ်ပၢၢ်သကိး, ပှၤသးပှၢ်ကနၢ်ပၢၢ်, ပှၤဖိသၣ်ကနၢ်ပၢၢ်, တၢ်လၢယအဲၣ်ဒိးတဲန့ၣ်. အဃိန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်လၢယအဲၣ်ဒိးတဲသကိးတၢ်, တၢ်ဂ့ၢ်တၢ်ကျိၤလၢအလီၤတံၢ်လီၤဆဲးတအိၣ်ဘၣ်. ဒီးယကွၢ်က့ၤတၢ်အိၣ်သး, KTLA ဒ်မၤအဂ့ၤထီၣ်လံ, ဖျါဂ့ၤထီၣ်ဖးဒိၣ်လံ. ပှၤလၢအဲၣ်ဒိးဖးလံာ်ဖးလဲၢ်သ့ၣ်တဖၣ် မ့ၢ်ကွၢ်ဝဲဒၣ်ကီၢ်သူလ့ၤဒီး ကီၢ်သူလ့ၤ army ဒီး လဲၤတၢ်ရဲၣ်လၢကီၢ်သူလ့ၤ army တဘၣ်လဲၤဝဲဒၣ်လၢ အဝဲဒၣ်လၢအ branch လၢဟဲလီၤဝဲဒၣ် KNU မ့ၢ်ဂ့ၤဒီး အဝဲသ့ၣ်တဖၣ် မ့ၢ်တခါန့ၣ်ဒ်ပှၤကွဲးဝဲ အဝဲတဘၣ်ဘၣ်. အဃိဒီးလဲၤတၢ်ရဲၣ်လၢကီၢ်သူလ့ၤ army လၢ officially website န့ၣ် ဒီးနကထံၣ်ဘၣ်ဝဲဒၣ်လၢ တၢ်ကွဲးသ့ၣ်တဖၣ် ဂ့ၤ ဒီးဘၣ်ဝဲဒၣ်, ဒီးယကပာ်ဖျါထီၣ်န့ၢ်သုဖဲတစဲးဖိနီၤ, ဒ်သိးလၢ ကဖျါထီၣ်ရှဲရှဲအဂီၢ် ဘၣ်မနုၤလဲၣ်န့ၣ်ဒီး အဝဲဒၣ် နမ့ၢ်လဲၤဆီၣ်ဘၣ်လၢအဝဲအကမၣ်ဒီး အဝဲ ကမၣ်လီၤ, မ့ၢ်လဲၤဆီၣ်လၢအဘၣ်ဒီးအဘၣ်လီၤ. အဃိန့ၣ်န့ၣ် ဖဲနကထံၣ်ဘၣ်နီၤ ဝဲအံၤန့ၣ် ဖဲန့ၣ်နကဆီၣ်လီၤ ဝဲဆီၣ်လီၤကီၢ်သူလ့ၤနီၤ, ဖဲကီၢ်သူလ့ၤ army ကဲ အဝဲနမ့ၢ်လဲၤလၢတၢ်တဘ့ၣ်န့ၣ်န့ၣ် နမ့ၢ်ထံၣ်ဝဲဒၣ်လၢတၢ်တဘ့ၣ် အဝဲဒၣ်ကီၢ်သူလ့ၤ army တဘ့ၣ်အိၣ်ဒီး အ logo တဘ့ၣ်န့ၣ် ပှၤသ့ၣ်ညါကိးနီၢ်ဂၤဒဲးလီၤ. တၢ်တဘ့ၣ်န့ၣ်မ့ၢ်လဲၤဒီးအဝဲ တၢ်ဂ့ၢ်တၢ်ကျိၤဒီးအဝဲဘၣ်ဒိ အဝဲဘၣ်ဒိန့ၣ်ဒ်တၢ်အဂၤ အဂၤခဲလၢာ်ကဲး. နာ်က့ဒီးအဝဲယတဲဘၣ်က့ၤပသုးခိၣ် သုးခိၣ်ကျၢၢ်ခံလၢ ကီၢ်သူလ့ၤတၢ်မၤဒီးလၢပယီၤကျိာ်တဖျၢၣ်န့ၣ်ဒီး delete ကွံာ်အီၤန့ၣ်ဝံၤလီၤ ယတဲအီၤ. အဝဲယတဲဘၣ်က့ၤအီၤယၤန့ၣ်လံ. အဃိန့ၣ်ဒီး ယဆိကမိၣ်တၢ်ဖျၢၣ် delete ဝဲလီၤ ပှၤကလၤထ့ မ့ၢ်ပှၤကွဲးလီၤလၢပှၤကညီန့ၣ် ပယီၤဒ်တလိၣ်ဘၣ်. အဃိန့ၣ်ဒီးအဝဲဒ် ရှဲတၢ်ဂ့ၢ်ခါဒ်အဝဲဒၣ်ဖျါရှဲထီၣ်ဖးဒိၣ် ကီၢ်သူလ့ၤတၢ်မၤဒီးအဝဲဒ်နထံၣ်ဘၣ်လံ အဝဲဒၣ် government ဖျါထီၣ်ဖဲ ပှၤလၢဒုးတၢ်သ့ၣ်တဖၣ်အံၤန့ၣ်ဒီး အဝဲဒၣ်လၢ ကီၢ်သူလ့ၤန့ၣ် အဝဲဒၣ်လၢကီၢ်သူလ့ၤ government အတၢ်တီခိၣ်ရိၣ်မဲ စ့ၢ်ကီးတၢ်တီခိၣ်ရိၣ်မဲအဖီလာ်လီၤတံၢ်လီၤဆဲးဖဲအံၤ အဝဲနကွၢ်က့ၤ အဝဲတဲတကဘျံးနီၤ မ့မ့ၢ်လၢ ယတဲမုၢ်ကလၢ နမ့ၢ်လဲၤလၢကီၢ်သူလ့ၤ armed force ခါဒီးအဝဲ ပှၤတဂၤဒီးအဝဲမၤတၢ်တဘၣ်ဘၣ် တၢ်တဂၤဟီဒီး KAF အဃိဒီးပှၤကညီတနီၤနီၤန့ၣ်ဒီး အဲၣ်ဒိးမၤဒၣ်ကဲဝဲဒၣ် KAF လၢညါန့ၣ်န့ၣ် ကီၢ်သူလ့ၤ armed force န့ၣ်အိၣ်ပာ်လံ ခဲအံၤန့ၣ် ကီၢ်သူလ့ၤ armed force န့ၣ် မ့ၢ်ဆီၣ်လီၤန့ၣ် ဟဲဖျါတၢ်ဒ်အံၤ National Unity Government of Myanmar လံ အဝဲအံၤန့ၣ်န့ၣ် KAF မ့ၢ်ဒ်န့ၣ်ဒီး ဒ်သိးယတဲတ့ၢ်လံ မ့ၢ် KNU ဒ်ပတဲနာ်က့တမ့ၢ်လၢကမၤဘၣ်လၢၤဘၣ် တၢ်အဝဲသ့ၣ်ကလဲၤတၢ်လၢ federal အဃိန့ၣ်ဒီး အဝဲအံၤအတၢ်ဂ့ၢ်တၢ်ကျိၤဒ်ဘၣ်လံမး ဘၣ်လီၤတံၢ်လီၤဆဲးလံအဃိန့ၣ်ဒီး ကမၤဘၣ်ဝဲအလီၢ်ဒီး တလိၣ်လၢၤဘၣ်. အဃိဒီးမ့မ့ၢ်လၢမဟါယဆဲးကွၢ်လၢကီၢ်သူလ့ၤ army ဟီဒီး ပတဲတၢ်လၢပထးခိၣ်သီၣ်တမံၤအဃိဒီး ပခိၣ်ပနၢ်တဲတၢ်သီၣ်တမံၤ ဒီးတၢ်ဂ့ၢ်ဟီဒီးဟဲဖျါတမံၤအဃိဒီး ယနုာ်လီၤပာ်ဖျါလီၤယါန့ၣ်လီၤ. အဃိန့ၣ်ဒီး လၢယပာ်ဖျါထီၣ်ဝံၤအလီၢ်ခံဒီး တၢ်ဘၣ်ဂ့ၢ်ဝံၤအမ့ၢ်တၢ်နၢ်ပၢၢ်ကမၣ်လိာ်သးဒ်ကအိၣ် တကဲန့ၣ်မ့ၢ်လၢထံဖိကီၢ်ဖိအဘၢၣ်စၢၤနာ်က့ဒီး ဒ်သိးယတဲတ့ၢ်မုၢ်ကလံ ယၤဒီးဖုလူၢ်သီပကထံၣ်လိာ်က့ၤသး ပကတဲသကိးဒီးပကဒုးနၢ်ပၢၢ်ရှဲအံၤ ပထံဖိကီၢ်ဖိကမျၢၢ် အဝဲန့ၣ်ပတဲလိာ်သးဝံၤလံ. အဝဲနမ့ၢ်ကွၢ်လၢ KAF ဖဲန့ၣ် ဒ်သိးယတဲတ့ၢ်လံ ဖဲန့ၣ် ideology အီၤဒီးကဲဝဲဒၣ် ကညီ ကအိၣ်ဒီးအပှၤကလုာ်ဒၣ်ဝဲ တအိၣ်လီၤဆီဒၣ်ဝဲ အခီပညီမ့ၢ်ကဲပှၤကညီ မ့ၢ်ကဲနာ်က့ ကညီန့ၣ်ဒီး အမ့ၢ်အိၣ်နာ်က့လၢကီၢ်ပယီၤပဒိၣ်အဖီလာ်န့ၣ်ဒီး သုတကဲဝဲဒၣ် ပဒိၣ်အကုၢ်တဂ့ၤမး မ့ၢ်ဒိးတဲကအိၣ်ဒၣ်ဝဲတၢ်ခွဲးတၢ်ယာ် ဒီးတၢ်လၢအဒုးထီဒါဒ်သိးပှၤသ့ၣ်တဖၣ်န့ၣ်လီၤ ဒုးထီဒါ အဒုးထီဒါတၢ်ဘျီဒီး လၢအဖီလာ်ဖဲန့ၣ် ပှၤကွဲးလီၤတခါတခါကွဲးလီၤ Myanmar တပ်မတော် Myanmar Army Border Guard Non-State ဒီးပာ်ဃုာ်ဒီးကီၢ်သူလ့ၤ army က့ၤ ပလၢပှၤလၢကျဲပာ်ဃုာ်ဒီးကီၢ်သူလ့ၤ army အဃိဒီးတၢ်သ့ၣ်တဖၣ်အံၤဒီး က့ၤစ့ၢ်ကီးလီၤတံၢ်လီၤဆဲးဒီး မၤဘၣ်က့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ဘၣ်မနုၤလဲၣ် ကိးလီၤသးလၢ KAF ဒီးခဲ KAF န့ၣ် ကဲထီၣ်ဝဲဒၣ် NUG အတၢ်လံ လၢမဟါ KTLA န့ၣ် ကဲ NUG တၢ် နာ်က့ဒီးပခိၣ်ပနၢ်လၢဂဲၤဆၢထၢၣ်ဒံးဒီး ပှဲၤဒီးတၢ်သူၣ်ဒူသးဒူဘၣ် မၤဘၣ်ဝဲဝံၤလံ ပတဲတ့ၢ်ဝံၤလံ အဃိန့ၣ်ဒီး KTLA ဒီးတကဲလၢ NUG တၢ်ဘၣ် ကဲဒီးကီၢ်သူလ့ၤပဒိၣ်တၢ် မ့ၢ်လၢ KAF ဒီး အိၣ်ဝဲဒၣ်လၢ NUG တၢ်တီခိၣ်ရိၣ်မဲအဖီလာ်န့ၣ် ပတဲသ့လီၤ. အဝဲန့ၣ် ပအဲၣ်ဒိးဒုးသ့ၣ်ညါက့ၤထံဖိကီၢ်ဖိကမျၢၢ် လၢဟးဒီးကတီၢ်ဒီးနၣ်ရံၣ်ဝဲတစဲးဖိ ဒီးယလၢခံကတၢၢ်ယတဲဒၣ်ဝံၤန့ၣ်ဒီး ယအိၣ်ဒီးမုၢ်ဂၤသ့ၣ်တဖၣ်လၢအသးဝံၣ်ဝဲဒၣ်တၢ်သးဝံၣ်လၢ တၢ်သးဝံၣ်ထါသ့ၣ်တဖၣ် ယကပာ်လီၤက့ၤဖဲတၢ်လီၢ်ခံကတၢၢ်ဝဲအံၤ ဒ်သိးသုဝဲကိးနီၢ်ဂၤဒဲး သုကဒိကနၣ်ဘၣ် ကွၢ်ဘၣ် တၢ်သးဝံၣ်တဖၣ်အိၣ်ဒီးအခီပညီဘၣ်သ့ၣ် ပှၤဖိသၣ်ခဲလၢတနၢ်ပၢၢ်ဒီး ကဘၣ်မ့ၢ်ပှၤသးပှၢ်လၢပျၢၤသ့ၣ်တဖၣ်လီၤ. အဃိတဟါညါဒ်ယအဲၣ်ဒိးတဲထဲအံၤ ယအဲၣ်ဒိးက့ၤမၤရှဲဒီးဘၣ် ပှၤကညီဖိအတၢ်ဂဲၤလိာ်လဲၤတပတီၢ်တပတီၢ်ထဲလဲၣ်. အဃိဒီး သးအိၣ်စံးဘျုးဘၣ်က့ၤခိၣ်နၢ်မိၢ်ပၢ်သရၣ်သမါလၢဟ့ၣ်ဂံၢ်ဘါဒံး ကီၢ်သူလ့ၤ direction ဝဲအံၤ ဒီး ပတၢ်လဲၤအိၣ်ဒံးအါမးဒံးလၢပကဘၣ်မၤသကိးတၢ်, ပကဘၣ်မၤဂ့ၤထီၣ်က့ၤတၢ်ကစီၣ်မ့ၢ်ဂ့ၤ, တၢ်ပဲာ်ထံနီၤဖးမ့ၢ်ဂ့ၤ, အိၣ်ဒံးဝဲဒၣ်အါမး. အဃိန့ၣ်ဒီး ပဆၢမုၢ်လၢ်လၢသုဝဲကိးနီၢ်ဂၤဒဲး, သုကအိၣ်ဒီးခိးကွၢ်, ဒီးပာ်သူၣ်ပာ်သးဒံး, တၢ်လၢပကတဲသကိးဆူညါ, ဒ်မ့ၢ်တၢ်လၢပအဲၣ်ဒိးတဲလၢဟးထီၣ်ကတီၢ်နီၢ်နၣ်ရံၣ်ဝဲန့ၣ်လီၤ. ကီၢ်သူလ့ၤတဘ့ၣ်ကအိၣ်ဖျါထီၣ်အဂီၢ် နၤယၤပဝဲပမ့ၢ်ပှၤရ့ဒိၣ်ကိးနီၢ်ဂၤဒဲးန့ၣ်လီၤ. ပတဂၤမးပတမ့ၢ်ပှၤပိာ်ဘၣ်, ပအိၣ်ဒီးပမူဒါလၢပှဲၤ ကိးနီၢ်ဂၤဒဲးန့ၣ် မ့ၢ်တၢ်လၢယအဲၣ်ဒိးတဲလၢဟးထီၣ်ကတီၢ်နီၢ်နၣ်ရံၣ်ဝဲန့ၣ်လီၤ. ကီၢ်သူလ့ၤ အဖိမုၣ်ဖိခွါကိးနီၢ်ဂၤဒဲး ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ်, ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢဟးထီၣ်ကတီၢ်နီၢ်နၣ်ရံၣ်ဝဲန့ၣ်လီၤ. တၢ်ဘျုး.